နၢ်လၢတၢ်အိၣ်ဖှိၣ်, ဒီး ခိၣ်နၢ်ဖိလၢအဟဲ တၢ်အိၣ်ဖှိၣ်ခဲလၢာ် ယွၤပာ်ကဲဘၣ်နသုကိးဂၤဒဲးလီၤ. ပှၤလၢဂ့ၤကိးဂၤဒဲး, ပှၤညါအံၤဒီးတထံၣ်လိာ်သး, သးမုာ်မး, ကဲထီၣ်တၢ်သူၣ်ဆူၣ်သးဆူၣ်အါဒိၣ်တခါညါ, မ့မ့ၢ်ယၤန့ၣ် ထံၣ်ဘၣ်လၢ နီၢ်နီၢ်န့ၣ်န့ၣ် ပဝဲဒၣ်န့ၣ်န့ၣ် ပဟဲလီၤ အခီၣ်ထံးခါန့ၣ် တထံၣ်ဘၣ်တခါလီၤ. ဒီးတၢ်မ့ၢ်သးလၢခီဖျိလၢ 2010 န့ၣ်ဒီး ထံကီၢ် အဝဲတၢ်ဂ့ၤ ထံရူၢ်ကီၢ်သဲးတၢ်ဆီတလဲသးလီၤန့ၣ် ပဝဲဒၣ်န့ၣ် ပလီၤဖးက့ၤဖဲန့ၣ်, သနာ်က့ပလီၤဖးနာ်က့ဂ့ၤန့ၣ် တမ့ၢ်လၢ အဝဲဒၣ် ဒ်သိးလၢပထံၣ်ဘၣ်လၢခိၣ်နၢ်အိၣ်လီၤ ဒ်သိးလၢပအိၣ်တကပၤ ဒီးလ့ၣ်တကပၤနာ်က့ဂ့ၤန့ၣ်န့ၣ် အဝဲတၢ်နၢ်ပၢၢ်လီၤသးဘိလီၤ. ပတဒူၣ်အံၤန့ၣ် အဃိန့ၣ် လၢအဝဲဒၣ် ပ BGF လၢန့ၣ်တကပၤနာ်က့လၢ တုၤအခါအံၤန့ၣ်န့ၣ် အဝဲကထီဒါပဆ့ကၤ သးနါပှၢ်လၢ DKBA န့ၣ်လီၤ. တၢ်လၢ DKBA န့ၣ် ပတမၤလီၤမၢ်နီတဘျီဘၣ် ဘၣ်ဃးလၢ သူၣ်သီခါတၢ်ပာ်ပနီၣ်န့ၣ် DKBA BGF န့ၣ် အိၣ်ထီဘိလီၤလၢသးနါပှၢ်လီၤ. အဃိန့ၣ်ဒီး ခီဖျိလၢထံကီၢ်တၢ်ဆီတလဲသးလီၤန့ၣ် ပဝဲန့ၣ်ဒီး အဝဲန့ၣ်ဒ်သိးလၢ အဝဲဒၣ် ထံလီၢ်ကီၢ်ပူၤ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တုၤဘၣ်သဂၢၢ်ဒီးတၢ်ဒုးတၢ်ယၤဘၣ်န့ၣ်ဒီး အဝဲန့ၣ် ဒ်သိးလၢပူၤသီခါ ဒ်သိးလၢပခိၣ်ပနၢ်သ့ၣ်တဖၣ်န့ၣ် အဝဲကွၢ်ကဒါလၢ အဝဲဒၣ်တၢ်မိၤတၢ်ခုၣ်ဒီး ဃုဝဲကျဲလၢ အဝဲမၤဝဲလၢ ကမျၢၢ်ကီးလီၤ. ဒ်န့ၣ်အသိးလီၤ အခါအံၤနာ်က့ဂ့ၤန့ၣ် အဓိကန့ၣ် ပဝဲပတၢ်လဲၤကျဲန့ၣ် ပခံဒူၣ်အံၤန့ၣ် မ့ၢ်ဒၣ်တဒူၣ်ဃီလီၤ. တဒူၣ်ဃီလီၤ. ဒီးပတၢ်လဲၤကျဲနာ်က့အဒ်သိးလိာ်သးလီၤ. ဒ်သိးလိာ်သးလီၤ. တလိၣ်လၢပကဘၣ်ခွဲးဆါလိာ်သး နၤန့ၣ် DKBA ယၤန့ၣ် BGF တမ့ၢ်ဘၣ်, တမ့ၢ်ဘၣ်. နီၢ်နီၢ်န့ၣ် ပတၢ်လဲၤကျဲန့ၣ် ပအဲၣ်ဒိး ပထံလီၢ်ကီၢ်ပူၤ တၢ်မိၤတၢ်ခုၣ်ကအိၣ်ထီၣ်, ပထံလီၢ်ကီၢ်ပူၤ တၢ်ဂုၤထီၣ်သီထီၣ်ကအိၣ်ထီၣ်, ပကမျၢၢ်သ့ၣ်တဖၣ်န့ၣ် ကအိၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်, ကမံဘၣ်ဒၣ်ဝဲမုာ်မုာ်ခုၣ်ခုၣ်, ကဖံးအီၣ်မၤအီၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်, ဖိဒံဖိပလံၤသ့ၣ်တဖၣ်န့ၣ် ကမၤလိမၤဒိးဘၣ်ဒၣ်ဝဲမုာ်မုာ်ခုၣ်ခုၣ်, ဘၣ်မနုၤလဲၣ်န့ၣ် ပဝဲပပှၤကညီတကလုာ်အံၤန့ၣ် အဟံၣ် 70 ဘျဲၣ်န့ၣ် တုၤခါအံၤန့ၣ် ပဒိၣ်ခါသဲးန့ၣ်အိၣ်ဒံး. အဃိန့ၣ် ပဒိၣ်ခါသဲးလၢလီၢ်လံၤတဖၣ်န့ၣ်အိၣ်ဒံးန့ၣ်န့ၣ် ပမ့ၢ်ဘၣ်တဲလၢတၢ်အဃိန့ၣ် ပတအဲၣ်ဒိးလဲၣ်လၢ ပကမျၢၢ်သ့ၣ်တဖၣ်န့ၣ် ပဘၣ်ကဲထီၣ်ကဒါလီၤ ဒိၣ်ခါသဲးလၢအသီအသီန့ၣ် ပတအဲၣ်ဒိးလီၤ. မ့ၢ်ပလိၣ်ဘၣ်ဒၣ်ဟီ ပထံပကီၢ်ပတၢ်သဘျ့ သနာ်က့န့ၣ် ပကဘၣ်ဂဲၤအီၤလၢတၢ်ကူၣ်သ့, တမ့ၢ်လၢပကဘၣ်ဂဲၤအီၤလၢပတၢ်ဟူးဂဲၤဖးဖှိၣ်န့ၣ် တဘၣ်မ့ၢ်ဝဲလၢ ကကဲထီၣ်တၢ်ဝံတၢ်ယိးလၢကမျၢၢ်, တဘၣ်မ့ၢ်ဝဲဒ်န့ၣ်ဘၣ်. ပတၢ်ပကဘၣ်ဃုကျဲ ဒ်သိးလၢ ဒ်သိးပတၢ်လိၣ်ဘၣ်န့ၣ် ပကျဲအိၣ်ဒီဒူၣ်လီၤ, ပကျဲအိၣ်ဒီဒူၣ်လီၤ. ပမ့ၢ်ကွၢ်ကဒါက့ၤန့ၣ် လၢအံၤတကပၤနာ်က့ဒီး ပကွၢ်ကဒါက့ၤလၢ ပသုးပသံၣ်လ့တကပၤ တၢ်ဂုၤထီၣ်ပသီထီၣ် ဒ်သိးလၢအဝဲန့ၣ် တဲမးလၢကျဲဂ့ၤဂ့ၤ, လၢကၠိဂ့ၤဂ့ၤ, လၢတၢ်ဆါဟံၣ်ဂ့ၤဂ့ၤ, တၢ်ဂုၤထီၣ်ပသီထီၣ်အိၣ်လီၤ. ဒ်န့ၣ်အသိးလီၤလၢ ပဝဲဒၣ်လၢန့ၣ်တကပၤနာ်က့န့ၣ် အိၣ်ဒီဒူၣ်လီၤ. ဖျါ ပဒုးနဲၣ်အီၤန့ၣ် သနာ်က့န့ၣ် ပကဘၣ် လၢဘၣ်ဃးလၢတၢ်ဟူးတၢ်ဂဲၤလၢထံရူၢ်ကီၢ်သဲးအီၤန့ၣ်န့ၣ် ပှၤလၢဟူးဂဲၤဝဲဒုးအိၣ်န့ၣ် တၢ်ဒုးတၢ်ယၤအခါ တၢ်ဆၢကတီၢ်ခါဒုး တၢ်ဟူးတၢ်ဂဲၤလၢဘၣ်လၢတၢ်ဒုးတၢ်ယၤတကပၤန့ၣ် လၢပှၤလၢဒုးတၢ်တဖၣ်ဒုးဒုးလီၤ. ဒီးအန့ၣ်တခါနာ်က့ ပဝဲဒၣ်န့ၣ် ဖဲတၢ်သ့အိၣ်ဒီးပှၤဒီးပမၤစၢၤလီၤ ပတတြီဘၣ်. သနာ်က့န့ၣ် အိၣ်တခါလၢ ပကဘၣ်ကွၢ်က့ၤလၢ ထံဖိကီၢ်ဖိလၢကမျၢၢ်အဂီၢ်, ကကဲထီၣ်တၢ်ဝံတၢ်ယိးလၢထံဖိကီၢ်ဖိကမျၢၢ်ဧါ, မ့ၢ်ကဲထီၣ်တၢ်ဝံတၢ်ယိးလၢထံဖိကီၢ်ဖိကမျၢၢ်ဒီး ပကဘၣ်ဘှါရှဲအီၤဒ်လဲၣ်, ပကဘၣ်မၤအီၤဒ်လဲၣ်. အဃိန့ၣ်ဒီး တဂီၤညါပဟဲထံၣ်လိာ်သးလၢ တၢ်ဂ့ၢ်တခါန့ၣ်ဒီးပာ်ယံၤ, အဃိန့ၣ်ဒီး ပကဘၣ်အိၣ်သကိးလိာ်သး ဒ်လဲၣ်ဒ်လဲၣ်ဂ့ၤ, ပမ့ၢ်ဒၣ်အဲၣ်ဒိးတဲအီၤန့ၣ်န့ၣ် ပမ့ၢ်ဒၣ်တဒူၣ်ဃီတထၢဃီလီၤ. ပတၢ်လဲၤကျဲန့ၣ် ခါဆူညါန့ၣ် အဝဲ ဒိအံၤ ပတၢ်ကူတၢ်ဖိးလဲၤတပတီၢ်လံ, ကထီၣ်ဒီးဝဲခံပတီၢ်သၢပတီၢ်န့ၣ် လၢခံလၢခံန့ၣ် ပကမ့ၢ်ဒၣ်ဒၣ် အဝဲ ဒ်သိး ပကလဲၤက့ၤဝဲကျဲတဘိဃီ ပတၢ်ပညိၣ်ကလဲၤဒၣ်ဝဲတမံၤဃီန့ၣ် ဒီးပဆိကမိၣ်လၢ အဝဲခါဆူညါ ဒီးပအိၣ်သကိးလိာ်သး ဒီးဆိကမိၣ်လၢ အဝဲကကဲထီၣ်မးနီၤ ကကဲထီၣ် ဒ်သိးကကဲထီၣ်ဒီး ပကဘၣ်ဂုာ်ကျဲးစၢး ပကဘၣ်ဃုပတၢ်နၢ်ပၢၢ်လိာ်သးနီၤ ပဝဲဒၣ်ကဒုးလံ ပဘၣ်တဲလၢတၢ်ကတိၤန့ၣ် ပတၢ်အဲၣ်တၢ်ကွံ ဒီးပပှၤကလုာ်န့ၣ် အိၣ်လီၤ. နာ်က့ပှၤတဲပှၤလီၤ, ပှၤတဲပှၤ, ဝဲပအိၣ်လၢတၢ်ကတိၤန့ၣ် ပှၤထံၣ်ပှၤတဆ့ဘၣ်. ပယီၤပဒိၣ်ပာ်ဒီး အဝဲထံၣ်ပှၤလၢ ပမၤသကိးတၢ် ပဝဲဒၣ် KNU ယါန့ၣ်, ဒီးလၢပှၤနာ်က့ အဝဲထံၣ်လီၤပှၤဒီး ပှၤတဖၣ်အံၤ ပယီၤအပှၤတဲဝဲနာ်အီၤတသ့ဘၣ်. အဃိန့ၣ် တဘျီတဖၣ်န့ၣ် ပှၤကးယဲနအိၣ်တၢ်ခၢၣ်သးန့ၣ် မၤတဘၣ်ယဲဘၣ်. အဃိန့ၣ် တလိၣ်ဘၣ်, နထံၣ်ပှၤဒ်လဲၣ်ဒ်လဲၣ်ဂ့ၤန့ၣ် ပကဘၣ်ထုးဖျါထီၣ်ပတၢ်မၤအက့ၢ်, ပကမၤဖျါ, ပတတဲဘၣ်, ပကမၤဖျါလၢလဲၣ်ကွံာ်လီၤ. အဃိန့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢတၢ်ဖံးတၢ်မၤတခါ ပမၤတဂၤ ပမၤခံဂၤတန့ၢ်ဘၣ်. အဃိန့ၣ်န့ၣ် ပကဘၣ်မၤသကိး, ဒ်ပမၤထီၣ်တဒူၣ်တဒူၣ်ဝံၤ မ့ၢ်ကဲထီၣ်ခံဒူၣ်ခံဒူၣ်ဝံၤ မ့ၢ်ကဲထီၣ်သၢဒူၣ်န့ၣ် ယဆိကမိၣ်န့ၣ်တယံာ်ဘၣ်. တၢ်လၢပလိၣ်ဘၣ်န့ၣ်န့ၣ် ပကဘၣ်ဃုအီၤလၢခိၣ်နူာ် တမ့ၢ်လၢအဝဲဒၣ် ပကဘၣ် ဟ့ၣ်လီၤသးသမူ တုၤဒၣ်လဲာ်လၢအဝဲသူၣ်ဖှံလီၤကၠီၤအပတီၢ်လၢန့ၣ်န့ၣ် ပတအဲၣ်ဒိးယဲၢ်ဘၣ်, ပတအဲၣ်ဒိးဘၣ်. ဘၣ်မနုၤလဲၣ်န့ၣ်န့ၣ် ပတအဲၣ်ဒိးလၢပဖိလံၤသ့ၣ်တဖၣ်န့ၣ် အဝဲကဟးဂီၤဝံၤလၢတၢ်ကလီကလီပူၤဘၣ်. အဃိန့ၣ်န့ၣ် ပဝဲပအဲၣ်ဒိးလၢ တၢ်အဝဲန့ၣ် သုတကဲထီၣ်တၢ်ကလီကလီဂ့ၤမး ပမၤတၢ်မၤတခါန့ၣ် ကဘၣ်အိၣ်ဒီးအမြတ်မးနီၤ. ဒ်သိးပှၤမၤစီးပွားရေးနာ်က့ယါန့ၣ်ယဲၢ်လီၤ, အမြတ်မ့ၢ်အိၣ်မးနမၤမၤယဲၢ်လီၤ. ဒ်န့ၣ်လီၤ, ဒ်သိးပဟူးပဂဲၤလၢ ဘၣ်ဃးလၢထံဂ့ၢ်ကီၢ်ဂ့ၢ်လၢတၢ်ကရၢကရိတၢ်ဖံးတၢ်မၤနာ်က့ အမြတ်မ့ၢ်အိၣ်မးနကဘၣ်မၤ, မ့တမ့ၢ်ဘၣ်န့ၣ် နမ့ၢ်မၤတဘျီန့ၣ် သံတဘျီလီၤ, သံတဘျီန့ၣ် အဒိးအိၣ်ဧါ, ဒိးတအိၣ်ဘၣ်. သုးဖိတဂၤသံ, သုးဖိတဂၤန့ၣ်နာ်က့န့ၣ် အဟဲကဲသုးလၢပဖိပလံၤလီၤ. ပဘၣ်ပာ်လၢပဖိပလံၤလီၤ. အဝဲသးသမူတဖျၢၣ်န့ၣ် တမ့ၢ်တၢ်အဝဲန့ၣ်ဘၣ်, တၢ်လုၢ်ဒိၣ်ပှ့ၤဒိၣ်တခါလီၤ. ပဘၣ်ဒိသူၣ်ဒိသးလၢပကစၢ် ယဖိတဂၤ မ့ၢ်လဲၤသံလၢတၢ်ကလီကလီ, ယသးကဘၣ်ဒိဖဲလဲၣ်. ဒ်န့ၣ်လီၤ, လၢအဝဲသ့ၣ်နာ်က့ဂ့ၤန့ၣ် အမိၢ်အပၢ်နာ်က့ အဖိအလံၤမ့ၢ်သံတဂၤန့ၣ် အဝဲသ့ၣ်အသးကဘၣ်ဒိဖဲလဲၣ်. အဃိန့ၣ်န့ၣ် မ့ၢ်သံန့ၣ် ပအဲၣ်ဒိးသံလၢအလုၢ်အပှ့ၤအိၣ်, တဘၣ်မ့ၢ်ဝဲလၢ သံလၢအဘျုးအဖှိၣ်တအိၣ်ဘၣ်ဒီး ပသံတကဲဘၣ်. ယဲနာ်က့ယသံတဘူးယဲၢ်ဘၣ်, တဲဒီဒီလီၤ. ထဲအီၤကီးကန့ၢ်ထံကီၢ်, အမ့ၢ်တဲဝဲတဲဝဲထဲအီၤကီး ကန့ၢ်ထံကီၢ်လီၤသံပူၤဧါ, သံယကဘီမၤသံလီၤသးလီၤ, လိၣ်ဘၣ်, သံလီၤဝဲ. ဖိလံၤလၢခံန့ၣ် အိၣ်ဘၣ်မ့ၢ်မၢာ်န့ၣ် ဝံၤလီၤ, သံပူၤ, မ့မ့ၢ်လၢ တမ့ၢ်တၢ်နီတမံၤဘၣ်လၢကဘၣ်သံကလီကလီဒ်သံတဘူးယဲၢ်ဘၣ်. အဃိန့ၣ် ပဘၣ်ပာ်သူၣ်ပာ်သး ဒ်လဲၣ်ဒ်လဲၣ်ဂ့ၤ ပမၤတၢ်မၤတခါ ပကဘၣ်ကွၢ်ဝဲဒၣ် တၢ်လၢအဝဲန့ၣ် အဘျုးအဖှိၣ်အိၣ်ဒီးပှၤ, အဘျုးအဖှိၣ်မ့ၢ်အိၣ်ဒီး တလိၣ်ဘၣ်မၤဟီ, အဘျုးအဖှိၣ်မ့ၢ်တအိၣ်ဘၣ်ဒီး အဲၣ်ဒိးတဲဘၣ်သးလၢခိၣ်နၢ်ဟဲထီၣ်တၢ်အိၣ်ဖှိၣ်တဖၣ်အံၤ, အဃိန့ၣ် သုအါတက့ၢ်လၢသုတဲထီၣ်ခိၣ်နၢ်လံ, သုပဲာ်ဖးနီၤဖးတၢ်သ့လံ. တၢ်လၢအဘျုးအိၣ်ဒီးပကမၤ, တၢ်လၢအဘျုးတအိၣ်ဘၣ်ဒီး ပတမၤဘၣ်. လၢတၢ်အိၣ်သးဆၢကတီၢ်ခဲအံၤဒီး အိၣ်ဝဲကျဲတဘိလၢ ပကဘၣ်ကဟုကယာ်က့ၤပကမျၢၢ်, ပကဘၣ်ကဟုကယာ်က့ၤပတၢ်လီၢ်တၢ်ကျဲ, အဃိန့ၣ် ဒ်သိးကမျၢၢ်သ့ၣ်တဖၣ်ကအိၣ်ဘၣ်ဒၣ်ဝဲမုာ်မုာ်ခုၣ်ခုၣ်န့ၣ် ပကဘၣ်ကွၢ်ထွဲဝဲသ့ၣ်, တၢ်လၢကမျၢၢ်န့ၣ်န့ၣ် ပမ့ၢ်ဘၣ်တဲန့ၣ် အဘျုးအဖှိၣ်အိၣ်ဒီးပှၤတဘျီဒူၣ်, တုၤခဲအံၤန့ၣ် ပလီၤဂ့ၤကမျၢၢ် အဘျုးအဖှိၣ်အကွ့န့ၣ် တတိၤဘၣ်, တတိၤဘၣ်. လၢညါနာ်က့ဂ့ၤန့ၣ် ပဟး ဒ်သိးလၢပအိၣ်လၢ ကီၢ်သူလ့ၤခါန့ၣ် ပဟးအီၣ်ဘၣ်ကမျၢၢ်မ့ၤန့ၣ် အိၣ်မိၢ်အံၤတိၢ် အီၣ်မိၢ်အံၤတိၢ်, အိၣ်အံသၣ်အီၣ်အံသၣ်သနာ်က့န့ၣ်န့ၣ်, တၢ်အီၣ်တခါန့ၣ် လုၢ်ပှ့ၤဒိၣ်နီၢ်မ့ၢ်န့ၣ်လၢပလဲၤဆ့ၣ်နီၤလၢ ဟီၣ်တဲာ်တၢ်အီၣ်န့ၣ် တဘ့ၣ်သိးဘၣ် အလုၢ်အပှ့ၤ, အဃိန့ၣ်န့ၣ် ပသးပ့ၤနီၣ်တသ့ဘၣ်, တၢ်သ့ၣ်တဖၣ်န့ၣ်, အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အဲၣ်ဒိးတဲဘၣ်သးန့ၣ် ပကမၤတၢ်တခါခါန့ၣ် ပဆိကမိၣ်မးနီၤ ပဆိကမိၣ်, တမ့ၢ်လၢ အဖံးခိၣ်ဘၣ် လၢသးကံၢ်ပူၤ, တၢ်မၤတခါ ပကဘၣ်ကွၢ်အီၤဖျါရှဲရှဲ, ပကဘၣ်ကွၢ်အီၤဖျါရှဲရှဲ, မ့ၢ်ဝဲလၢ အဝဲအပီၢ်ယၤဒီး နဆါကွၢ်ကန့ၣ် တဘၣ်မ့ၢ်ဝဲဘၣ်, ဘၣ်မၤလၢ လီၤတံၢ်လီၤဆဲး, အသူဒီးအဝါန့ၣ် ပဘၣ်ခွဲးအီၤမ့ၢ်တဲာ်, တဘျီတခီၣ် ပဝဲဒၣ်န့ၣ်ပသးဂ့ၤ, တၢ်ကရၢကရိတဖုအံၤ ပမ့ၢ်ကွၢ်န့ၣ် ဘၣ်ဃးလၢ အဝဲန့ၣ် တၢ်အဲၣ်ပှၤ တၢ်မၤစၢၤဂ့ၤတခါတခါန့ၣ် ဝဲပအဲၣ်ပှၤဒိၣ်မး, ယၤနာ်က့ဒ်န့ၣ်လီၤ. မ့ၢ်ပှၤအဲၣ်ယၤတအဲၣ်ယၤ ယတသ့ၣ်ညါဘၣ်, ယအဲၣ်ပှၤခဲလၢာ်လီၤ. လၢယသးကံၢ်ပူၤန့ၣ် လၢယက အဝဲဒၣ် ယကဆိကမိၣ်လၢ တၢ်ဟးဂူာ်ဟးဂီၤလၢတၢ်က့ၣ်တၢ်ကူန့ၣ် ယၤန့ၣ်လ့ၤတက့ၢ်ယတအိၣ်ဂ့ၤ, သနာ်က့ဒီး လၢပဖီခိၣ် မ့ၢ်ပှၤကအဲၣ်ဒ်သိးပအဲၣ်ယၤန့ၣ် ပတဲတဘၣ်န့ၢ်ဘၣ်ဘၣ်နီၤ. ခီဒုဒီး ပအဲၣ်ပှၤ, ပအဲၣ်ပှၤလၢအသး တၢ်လၢအသ့ပမၤစၢၤ, လၢအဂ့ၤကတၢၢ် ပပှၤကလုာ် ပအဲၣ်ဒိးတၢ်ကူၣ်တၢ်ဖိး, ပတအဲၣ်ဒိးတၢ်သဘံၣ်သဘုၣ်ဘၣ်, ပတအဲၣ်ဒိးအ့ၣ်လိာ်သးဘၣ်, ပပှၤကလုာ်မ့ၢ်ပှဲၤလါပှဲၤအ့ၣ်လိာ်သး ယံာ်လံ, အဃိန့ၣ် ပကဒဲကဒဲန့ၣ် ပတအဲၣ်ဒိးအ့ၣ်လိာ်သးဘၣ်. သနာ်က့ တၢ်လၢတၢ်တကဲသုးလီၤဒုး မ့ၢ်ယၤ ဝဲဒုးပတ ပအဲၣ်ပှၤလီၤ. ပှၤမ့ၢ်တအဲၣ်ပှၤဘၣ်ဒီး ပှၤမ့ၢ် ပတတဲဘၣ်မးနီၤလၢ အဝဲန့ၣ်သုးပဒိၣ်ဂ့ၤဂ့ၤ သုးဖဲလဲၣ်ဂ့ၤဂ့ၤ, နကဲသုးလီၤ ပှၤမ့ၢ်ဟဲခးနၤလီၤဒီး မၤယါလီၤ. ပှၤမ့ၢ်ဟဲခးနအိၣ်ညါန့ၣ်အိၣ်သ့ဧါ. အဃိန့ၣ် ပကမၤလၢအဂ့ၤကတၢၢ်လီၤ. သုတကဲထီၣ်တၢ်အ့ၣ်လိာ်သးဂ့ၤ သုတကဲထီၣ်တၢ် အဝဲလၢတၢ်ဒုးတၢ်ယၤတၢ်ခးလိာ်သးပတီၢ်ဂ့ၤန့ၣ် ပကမၤလၢအဂ့ၤကတၢၢ်လီၤ. ပကဃုကျဲလၢအဂ့ၤကတၢၢ်လီၤနီၤ. အဃိန့ၣ် တနံၤညါအံၤဒီး ပထံၣ်ဘၣ်န့ၣ်သု ဒီးပသးမုာ် ဒ်လဲၣ်ဒ်လဲၣ်ဂ့ၤန့ၣ် ခဲလၢာ်န့ၣ်မ့ၢ်ဒၣ် ပတဒူၣ်ဃီတထၢဃီလီၤန့ၣ် အဲၣ်ဒိးတဲဘၣ်သးလၢလီၢ်ခံကတၢၢ်ဖဲန့ၣ်လီၤ. တၢ်ဘျုးလီၤ.